နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနံၤညါအံၤအိၣ်ဒီးအဝဲ ပယီၤသုးအတၢ်အၢတၢ်သီအကစီၣ်ဟးထီၣ်ကဒီးတဘျီလံ. တၢ်တခီညါအံၤ ပမ့ၢ်ပာ်သူၣ်ပာ်သးန့ၣ် ပယီၤသုးမၤသံဒီဒူၣ်မၤသံဒီဂီၢ် ပှၤကူဖိပှၤသဝီဖိအကစီၣ်ဟးထီၣ်ဆူၣ်မးနၤ, ဖဲမဟါတနံၤန့ၣ်ဒီး မဟါတဟါန့ၣ် တၢ်ကစီၣ်ဟးထီၣ်လၢတၢၢ်လီၤဝဲဒၣ် ကျိဖးဒိၣ်ချံလၢကဘီယူၤန့ၣ်ဒီး ဘၣ်သံဝဲဒၣ်ပှၤကၠိဖိအဂၤ 20, တၢ်ကစီၣ်တခါန့ၣ် ပိာ်အဝဲဒၣ်မၤတလီၤမၢ်နီၢ်ဆိဒံးဘၣ် ပၢၢ်ထီၣ်ကဒီးလၢအသီတခါကဒီးလံ. ဒီးတၢ်တခါအံၤန့ၣ် တၢ်ကစီၣ်တခါအံၤဘၣ်တၢ်ကွဲးဃာ်ဝဲဒၣ်လၢပယီၤကျိာ်, ဘၣ်ဆၣ်သနာ်က့ဒီးတံၤသကိးလၢအဝဲမၤစၢၤညီနုၢ်ယၤလၢ တၢ်ကစီၣ်တဂၤ အဝဲကွဲးဒုးကဲထီၣ်န့ၢ်ကဒါက့ၤယၤလၢပှၤကညီကျိာ်အဃိန့ၣ်ဒီး ယဘၣ်စံးဘျုးဘၣ်ဒိၣ်မးအဃိန့ၣ် တၢ်ကစီၣ်တခါန့ၣ်ဒီး ယကဟဲတဲပၠးသုတံၤဖိသကိးဖိ ဘၣ်ဃးဒီးပယီၤသုးအတၢ်အၢတၢ်သီ လၢတၢ်တဝီညါအံၤတဘျီကဒီးန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးဝဲဒၣ်အခိၣ်တီကကးအံၤ, ဖဲကၣ်ကီန့ၣ် ခလရ 50 နုာ်လီၤဝဲလၢလဲၤမၣ်သဝီ ဝံၤဘျီန့ၣ်ဒီး တဲဝဲဒၣ်မၤသံဝဲဒၣ်ပှၤသဝီဖိအၢအၢသီသီန့ၣ် ပှၤသဝီဖိ ခီနီၤ 11 ဂၤ, သံဝဲဒၣ်ခဲလၢာ် 11 ဂၤ ဝံၤဘျီန့ၣ်ဒီး ဖီၣ်တမူဝဲဒၣ်ချုးအဂၤ 20 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုး အတၢ်ဟူးတၢ်ဂဲၤ လၢတၢ်လီၢ်ကိးဝဲဒၣ်လၢကၣ်ကီ သဝီန့ၣ် လဲၤမၣ်သဝီန့ၣ်လီၤ. တၢ်ကစီၣ်န့ၣ်ဒီး အခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ ရန်ကုန်ခေတ်သစ် ကွဲးလီၤဝဲဒၣ်ဖဲလါမ့ၤ 13 သီ ဖဲမဟါတနံၤန့ၣ်လီၤ. တၢ်ကစီၣ်ခိၣ်တီ အဝံသးစူၤ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ မကွေး ကီၢ်ခီ ကၣ်ကီ ကီၢ်ဆၣ် ခလရ 50 သုးကျိၤနုာ်လီၤဒီးမၤသံဝဲပှၤကမျၢၢ် 11 ဂၤ ဒီးက့ၤဖီၣ်ဝဲကမျၢၢ် 20 ဂၤန့ၣ် လီၢ်ကဝီၤဖိတဖၣ်တဲဝဲ ခေတ်သစ် တၢ်ကစီၣ်န့ၣ်လီၤ. အဝဲန့ၣ်နုာ်လီၤလၢပှၤသဝီပူၤ မၤသံဝဲဒၣ်ပှၤသဝီဖိအၢအၢသီသီ 11 ဂၤ ဝံၤဘျီန့ၣ် က့ၤဖီၣ်ဝဲဒၣ်အဂၤ 20 ပှၤသဝီဖိသ့ၣ်တဖၣ်တဲဘၣ်ဝဲဒၣ် ရန်ကုန်ခေတ်သစ် Media အတၢ်ကစီၣ် ဝံၤဘျီန့ၣ် ကွဲးဝဲဒၣ်ကကးအံၤ တဲဝဲဒၣ်မဟါ အတၢ်မဟါန့ၣ်ဒုးကဘၣ်ဝဲဒၣ်လၢ 12 သီနီၤ ဂီၤခီ 2 နၣ်ရံၣ်ဃၣ်ဃၣ် ကၣ်ကီကီၢ်ဆၣ် ခလရ 50 သုးရ့ၣ် ပှၤအၢပှၤသီပှၤတပံတကၠီၣ် ပှၤခိၣ်နူာ်ဟးဂီၤ သုးကီၣ်ကးသုးတဖၣ် ဟးထီၣ်ဒီးနုာ်လီၤဝဲဒၣ်လၢလဲၤမၣ်သဝီန့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒုး ယဆိကမိၣ်သးပိာ်လီၤသးခံထဲပှၤအၢပှၤသီလဲၤလဲၤလီၤ. ယဆိကမိၣ်သးပယီၤသုးသ့ၣ်တဖၣ်လၢအကျါမ့ၢ်ပာ်လၢပှၤသူၣ်ဂ့ၤသးဝါနီဖးဖီဒုး တၢ်မၤသံမၤဝီကကးအံၤတကဲထီၣ်ဘၣ်. ဘၣ်မနုၤအဃိသတးလဲၣ် တၢ်လၢပှၤလၢအသးဂ့ၤန့ၣ် အမၤတၢ်ကကးအံၤအစုတတုၤလၢၤဘၣ်. အဃိသတးဒီး ပိာ်လီၤသးခံဒုန့ၣ် ယဆိကမိၣ်သးကအိၣ်ထဲအၢသီခဲလၢာ်လီၤ. မၤသံတၢ်န့ၣ်တတြီလီၤသးဘၣ်. ကွဲးဝဲဒၣ်ဆူမဲာ်ညါ တဲဝဲဒၣ် နုာ်လီၤဝံၤဒီး ပှၤဒူဖိသဝီဖိ လၢအိၣ်ဖဲန့ၣ်တဖၣ် ပှၤအၢပှၤသီ ပှၤပျုၢ်ပှၤတြီၢ် ပှၤသွံၣ်တပှဲၤ ပှၤခိၣ်နူာ်တကျ့ သုးကီၣ်ကးအသုးခးသံဝဲအီၤ 11 ဂၤ လၢအပၣ်ဃုာ်ဒီးဖိသၣ်ဝံၤ က့ၤဖီၣ်ဝဲကမျၢၢ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်န့ၣ်နုာ်လီၤဝဲဒၣ်လၢမုၢ်တဝါလါတဝါဘၣ်အံၤနၤ တဲဝဲဒၣ်လၢဂီၤခီ 2 နၣ်ရံၣ် ယိၤကိးဝဲဒၣ် ตีสอง န့ၣ် ตีสอง ဒုးတၢ်ဘၣ်ဖဲပှၤမံလၢပှၤဒၢးပူၤဒံးဒီး လူၤဖီၣ်တၢ်လၢမုၢ်ခံမုၢ်နၤတကးန့ၣ်လၢ မၤသံဝဲဒၣ် 11 ဂၤဘျီ က့ၤဖီၣ်ဝဲဒၣ်အဂၤ 20 ကွဲးကဒီးဝဲဒၣ် တဲဝဲပှၤအၢပှၤသီ ပှၤသးလီၤထွံၣ်ပျုၢ် သုးကီၣ်ကးသုးတဖၣ် မၤသံဝဲပှၤသဝီဖိ 11 ဂၤ အမံၤန့ၣ် တၢတဂၤန့ၣ် ကၠီၤစါခၣ် အသးအိၣ်ဝဲဒၣ် 24 နံၣ်, ခံဂၤတဂၤန့ၣ် သဲးပဲၤအူ အသးအိၣ်ဝဲဒၣ် 23 နံၣ်, သၢဂၤတဂၤန့ၣ် အီၣ်ကၠံမ့ အသးအိၣ်ဝဲဒၣ် 39 နံၣ်, လွံၢ်ဂၤတဂၤန့ၣ် န့ၣ်လ့အူ အသးအိၣ်ဝဲဒၣ် 25 နံၣ်, ယဲၢ်ဂၤတဂၤန့ၣ် ညံၣ်လ့ အသးအိၣ်ဝဲ 27 နံၣ်, ဃုဂၤတဂၤန့ၣ် ကၠိၤကိးဝ့ အသးအိၣ်ဝဲ 19 နံၣ်, နွံဂၤတဂၤန့ၣ် သံဟးလ့ အသးအိၣ်ဝဲ 15 နံၣ်, ဃိးဂၤတဂၤန့ၣ် မၠိသံဟး အသးအိၣ်ဝဲဒၣ် 15 နံၣ်, ခွံဂၤတဂၤန့ၣ် လယၤထိ အသးအိၣ် 12 နံၣ်, ပှၤဖိသၣ်လီၤအံၤတဂၤအံၤနီၤ, အနီၣ်ဂံၢ် 10 န့ၣ် ကၠီၤမၠၣ်သူး အသးအိၣ်ဝဲ 19 နံၣ်, ဒီး 11 ဂၤအကတၢၢ်န့ၣ် အမံၤဝဲဒၣ်လၢ မဲဝ့ၤ အသးအိၣ် 13 နံၣ်သ့ၣ်တဖၣ် ခးသံဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အတၢ်မၤသံပှၤတဘျီညါအံၤ အသးအိၣ်ဝဲဒၣ် 25 နံၣ်, 27 နံၣ်, 19 နံၣ်, 15 နံၣ်, 13 နံၣ်, အပှၢ်ကတၢၢ်န့ၣ် 39 နံၣ်, မၤသံပှၤသးဘီၣ်လဲၤလဲၤလီၤ မ့ၢ်တဲလိၤလိၤ. မ့ၢ်မနုၤဝံၣ်သူၣ်ဘီသးလဲၣ်တဲတဘၣ်ဘၣ် နုာ်လီၤလၢပှၤသဝီပူၤလူၤခးသံဘျ့ဘျ့ဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ် အဂ့ၢ်အကျိၤဃီန့ၣ်ဒီး တၢ်ကစီၣ်တကွဲးဖျါဝဲဒၣ်ဘၣ် မ့ၢ်ဟဲသးလၢမတၤဒုးဂ့ၢ်လဲၣ်, မ့ၢ်ပှၤလဲၤအီၣ်ဘၣ်အသူၣ် ပှၤလဲၤအီၣ်ဘၣ်အသးဃီဧါ, မ့ၢ်ပှၤလဲၤမၤတရီတပါဘၣ်အဖိအမါဃီဧါ, ဘၣ်နုာ်လီၤမၤသံမၤဝီမၤတၢ်အၢအၢသီသီတဘၢညါအံၤ, တၢ်ကစီၣ်ကွဲးကဒီးဝဲတဲဝဲဒၣ်မဟါတနံၤဂီၤခီ 2 နၣ်ရံၣ်ဃၣ်ဃၣ် ခလရ 50 ထွံၣ်သုးကျိၤအံၤ ဟဲတုၤဝဲ ဝံၤဘျီန့ၣ်ဒီး လၢလဲၤမၤသဝီဒီးမၤသံဝဲပှၤ 11 ဂၤ ဝံၤဒီးက့ၤဖီၣ်ကမျၢၢ် 20 ဂၤဃၣ်ဃၣ်န့ၣ်လီၤ. လၢအကတၢၢ်န့ၣ်ဒီး တဲဝဲဒၣ်ထွံၣ်ပျုၢ်သုးအံၤ နုာ်လီၤလၢသဝီပူၤမၤသံပှၤကမျၢၢ်ဝံၤဒီးမၤဟးဂီၤကွံာ်ဝဲ တဘျီဃီန့ၣ်လီၤ. မၤသံပှၤကမျၢၢ်ဝံၤဒီးဟးထီၣ်ကွံာ်ဝဲတဘျီဃီန့ၣ်လီၤ. သ့ၣ်ညါဘၣ်လၢလီၢ်ကဝီၤ သဝီဖိတဂၤတဲဝဲဒၣ်န့ၣ်လီၤ. ဒ်သိးဒီးယတဲန့ၣ်လီၤ မ့ၢ်မနုၤဂ့ၢ်မနုၤကျိၤလဲၣ်, လဲၤနုာ်လီၤလၢပှၤသဝီပူၤ မၤသံ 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 တၢ်ဘျီက့ၤဖီၣ်တမူပှၤကညီ ဝံၤဘျီထွဲလီၤ. အဂ့ၢ်အကျိၤဃီဒ်ဒီး တဘၣ်တၢ်သ့ၣ်ညါဘၣ် တၢ်လီၢ်ဖဲန့ၣ်ဒီး ကၣ်ကီန့ၣ်ဒီး ပနၢ်ဟူဘၣ်အဝဲဒၣ်အမံၤကစီဒီ ဘၣ်ဆၣ်သနာ်က့ဒီးန့ၣ်ဒီး ပကနၣ်တသ့ဘၣ်လၢအတၢ်မၤသံမၤဝီပှၤသဝီဖိဒ်အံၤသ့ၣ်တဖၣ်အံၤန့ၣ် အဝဲန့ၣ်ဒီးမ့ၢ်ကဒီးဝဲဒၣ်ပယီၤသုးအတၢ်အၢတၢ်သီလၢလီၤပျံၤလီၤဖုးဒိၣ်မးတခါ, ပှၤသဝီဖိသ့ၣ်တဖၣ်ဒီး ပကမၤကဲလဲၣ်တၢ်အံၤနီၤ, နမၢပှၤအၢပှၤသီ ပှၤတပံတကၠီၣ်ဘၣ် ဟဲပၢတၢ်ကဲမ့ၢ်ကဲထီၣ်ဘၣ်. တၢ်ဒ်အံၤသ့ၣ်တဖၣ်အံၤတဲနၤ အခိၣ်ဆၢၣ်မ့ၢ် online န့ၣ် ပှၤရ့အီၤအိၣ်ဒံး လီၤဆီဒၣ်တၢ် Russia လီၤဆီဒၣ်တၢ် North Korea လီၤဆီဒၣ်တၢ်တရူး ပှၤဖုလဲၤဖုသူဝဲဂ့ၤမး တမ့ၢ်ဘၣ်ပှၤအၢပှၤသီယဲနရ့အီၤကလဲၣ်နီၤ. အဃိသတးဒီး မၤက့ၤတဘၣ်လၢၤဘၣ်. တၢ်ကမ့ၢ်အံၤဒီး ပဆၢမုၢ်လၢ်လၢအဝဲအဘီအမုၢ်ကလီၤပှီၢ်ကွံာ်ဝဲဒၣ်ချ့ချ့မးနီၤ. ဒီးပဆၢမုၢ်လၢ်လၢမ့ၢ် online ဟးထီၣ်ဟးလီၤဒီး ကဘီယူၤကလီၤတဲာ်သံကဒၣ်ဝဲတနံၤ, မ့တမ့ၢ်ဘၣ်ဃီန့ၣ်ဒီး တၢ်ဆူးတၢ်ဆါအီၣ်သံကဒၣ်ဝဲလၢအဆိအချ့ ဘၣ်မနုၤဃိသတးလဲၣ် ပှၤဒ်သ့ၣ်တဖၣ်မ့ၢ်အိၣ်မူယံာ်ယံာ်တကဲထီၣ်ဘၣ်. ပှၤဂ့ၤပှၤဝါ ပှၤစီပှၤဆှံအသွံၣ်အထံသ့ၣ်တဖၣ်န့ၣ် ကဘၣ်လီၤကွံာ်ဝဲဒၣ်လၢပှၤအၢပှၤသီဒ်အဃိအံၤ အိၣ်အါမးန့ၣ်လီၤ. ဒီးတခါဒ်ပဆၢဂ့ၤဆၢဝါဘၣ်စ့ၢ်ကီးကလုာ်ဒူၣ် ပှၤလၢအစိာ်တၢ်စုကဝဲၤကိးဖုဒဲး လၢကမၤနၢၤကွံာ်ဝဲဒၣ်တၢ်ချ့ချ့, ကမၤန့ၢ်ကွံာ်ဝဲဒၣ်ထံကီၢ်လၢအအၢသီတဘ့ၣ်အံၤချ့ချ့တက့ၢ်. ပဝဲဒၣ်ပပှၤကညီစ့ၢ်ကီး ပဆၢဂ့ၤဆၢဝါလီၤပသးလၢပကမၤန့ၢ်ကွံာ်ပယီၤအတၢ်လီၢ်ကိးတီၤဒဲးလၢပထံလီၢ်ကီၢ်ပူၤ, ဒ်သိးဒီးပယီၤသုတဟဲဒိၣ်စိဟဲနုာ်လီၤခးသံတၢ်လၢ ပသဝီပူၤဒ်သုတန့ၢ်လၢၤတဂ့ၤအဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.